အိၣ်ဆူၣ်လၢ်ကီ ယပှၤကလုာ် ကညီပိၢ်ကညီစီၣ်ခဲလၢာ်ခဲဆ့ အိၣ်သကုၤဆးဒးအံၤ အဲၣ်ဒိးကွဲမုာ်ဘၣ်နသုလၢ ကဒိကနၣ်ဘၣ်ယတၢ်ပာ်ဖျါတခါအံၤန့ၣ်တက့ၢ်. ဒီးနသုဒိကနၣ်မ့ၢ်ဝံၤဒီး နသုကဆၢတဲာ် ဒီးနသုကပဲာ်ထံနီၤဖး နဲမုၢ်မုၢ်နီၢ်နီၢ်. တၢ်လၢယပာ်ဖျါထီၣ်တၢ်သ့ၣ်မတၤတဖၣ်အံၤဒီး မ့ၢ်အကြၢးဒီးကဘၣ်ပာ်ဖျါ, မ့ၢ်တကြၢးဒီးကဘၣ်ပာ်ဖျါန့ၣ်ဒီး ယဆၢမုၢ်လၢ်လၢနသုကပဲာ်ထံနီၤဖးဒီးကဆၢတဲာ်န့ၢ်ယၤန့ၣ်တက့ၢ်. တၢ်လၢယကပာ်ဖျါအံၤ အဝဲဘၣ်ထွဲဝဲလိာ်သးဒီး သုးခိၣ်ဝါထူထူ ဒီးသုးခိၣ်အဲၣ်ခွံ အတၢ်ဂ့ၢ်တစဲးဖိ ဒ်သိးလၢယနၢ်ဟူဘၣ် ယထံၣ်ဘၣ်ဝဲဒၣ်လၢကလံၤကျါကလီကျါလၢ သုးခိၣ်ဝါထူထူ အဝဲပာ်ဖျါထီၣ်ဝဲဒၣ်အသိးန့ၣ်လီၤ. တမ့ၢ်လၢပှၤဆှၢဟ့ၣ်န့ၢ်ယၤတၢ်ဂ့ၢ်တၢ်ကျိၤဘၣ်, တမ့ၢ်လၢယၤဃုန့ၢ်တၢ်ဂ့ၢ်တၢ်ကျိၤဘၣ်. အဃိန့ၣ်ဒီး ဒ်သိးလၢယထံၣ်ကၠိ, ဒ်သိးလၢယကွၢ်ကၠိဖျါန့ၣ်ဒီး ယအဲၣ်ဒိးပာ်ဖျါထီၣ်ဘၣ်သးနီတစဲးဖိ, ဒ်သိးလၢယမ့ၢ်ကညီဖိတဂၤအသိးန့ၣ်လီၤ. အဃိန့ၣ်ဒီး မ့ၢ်ကမၤသးဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ်ဒီး ယအဲၣ်ဒိးလၢနသုကဒိကနၣ်နဲတုၤလၢအကတၢၢ်ဝံၤဒီး ကပဲာ်ထံနီၤဖးကဆၢတဲာ်န့ၢ်ယၤန့ၣ်လီၤ. တၢ်လၢယကပာ်ဖျါထီၣ်န့ၣ် အိၣ်ဝဲဒၣ်ဒ်အံၤ ဒီပုၢ်ဝဲၢ်သ့ၣ်ကိးဂၤဒဲး, တၢ်လၢပကဲပှၤကညီဖိကဒဲကဒဲလီၤ. ဘၣ်မနုၤအဃိလၢပကဘၣ်မၤနၢၤပဲာ်နၢၤလိာ်သး, ဒီးပကဘၣ်မၤဆူးမၤဆါလိာ်သး, ပကဘၣ်မၤသံမၤဝီလိာ်သးလဲၣ် တၢ်တခါန့ၣ် လၢယတဂၤတၢ်ထံၣ်န့ၣ်ဒီး မ့မ့ၢ်လၢသုးခိၣ်ဖိဝါထူထူ အနီၢ်ကစၢ်လိၤလိၤန့ၣ်ဒီး တမ့ၢ်လၢအကအဲၣ်ဒိးလၢအဝဲကလဲၤခးဝဲဒၣ်သုးခိၣ်အဲၣ်ခွံန့ၣ်ဘၣ်. တၢ်လၢသုးခိၣ်ဝါထူထူ လၢအဝဲလဲၤထီၣ်ခးဝဲဒၣ်သုးခိၣ်အဲၣ်ခွံ ဒီးအသုပာ်ဖှိၣ်လိာ်သးန့ၣ် မ့ၢ်ဝဲဒၣ်တၢ်ကလုၢ်လၢတၢ်ဖီခိၣ်လီၤန့ၣ်လီၤ. ခီဖျိသးလၢသုးခိၣ်ဝါထူထူန့ၣ် အဝဲကဲဝဲဒၣ်ပှၤအိၣ်လၢတၢ်မဲာ်ညါဖိတဂၤအသိးန့ၣ်ဒီး တၢ်ကလုၢ်လီၤန့ၣ် ကဘၣ်မၤထွဲဝဲဒၣ်န့ၣ်လီၤ. မ့ၢ်လၢယတဂၤတၢ်ထံၣ်ကၠိန့ၣ် အဃိန့ၣ် ယအဲၣ်ဒိးသ့ကွၢ်ဘၣ်သးသုးခိၣ်ဝါထူထူဒ်အံၤခီ, သုးခိၣ်ဝါထူထူဧၢ, တၢ်လၢနနုာ်လီၤတၢ်ပၢၢ်ဆၢပူၤ ဒီးတၢ်လၢနဖီၣ်တၢ်စုကဝဲၤအံၤန့ၣ် ဒီးတၢ်လၢနအၢၣ်လီၤသးလၢနီၢ်တယၢ်တဘ့ၣ်အဖီလာ်အခါန့ၣ် မ့ၢ်တၢ်လၢနကဂဲၤလီၤတၢ်န့ၣ် မ့ၢ်နကဂဲၤလီၤတၢ်လၢမတၤဒုအဂီၢ်လဲၣ်. နကဂဲၤလီၤတၢ်လၢပကညီကရၢကဂ့ၤထီၣ်ဝါထီၣ်အဂီၢ်ဧါ, လၢပကညီအကရၢကဒိၣ်ထီၣ်ထီထီၣ်အဂီၢ်ဧါ, ဒီးလၢဟီၣ်ခိၣ်ဒီဖျၢၣ်ကပာ်လုၢ်ပာ်ပှ့ၤပကညီအသိးအဂီၢ်ဧါ, မ့တမ့ၢ်ဘၣ်ခီဒီး နကဂဲၤလီၤတၢ်လၢပကညီကရၢတဖျၢၣ်ကလီၤပှီၢ်ဂ့ၤအဂီၢ်န့ၣ်ခီဧါ, မ့တမ့ၢ်ဘၣ်ခီဒီး ပကညီအဂံၢ်ခနၣ်အခိၣ်ဆၢၣ်ကလီၤမၢ်ကွံာ်အဂီၢ်န့ၣ်ခီဧါ, မ့မ့ၢ်နမ့ၢ်ဂဲၤလီၤတၢ်လၢပကညီအကရၢကဂ့ၤထီၣ်ဝါထီၣ်အဂီၢ်, ပကညီကရၢကဒိၣ်ထီၣ်ထီထီၣ်အဂီၢ်ဒီး, ဒီးမ့မ့ၢ်လၢယတဂၤတၢ်ထံၣ်ဒီး တကြၢးလၢနကဘၣ်ဒိကနၣ်နဲဝဲဒၣ်တၢ်ကလုၢ်လၢတၢ်ဖီခိၣ်တဖၣ်န့ၣ်ဘၣ်, ဒီးနကဘၣ်ဃုဝဲဒၣ်ကျဲလၢအသီတဘိန့ၣ်လီၤ. မ့မ့ၢ်ဒ်သိးလၢ တၢ်လၢနဂဲၤလီၤခါအံၤ, ဒီးတၢ်လၢနဖံးနမၤခါအံၤ, ဒီးတၢ်လၢနအၢၣ်လီၤသးလၢနနုာ်လီၤတၢ်ပၢၢ်ဆၢပူၤအခါလၢနီၢ်တယၢ်တဘ့ၣ်အဖီလာ်န့ၣ်, နကဂဲၤလီၤတၢ်လၢပကညီအကရၢတကရၢအံၤကလီၤပှီၢ်က့ၤအဂီၢ်ဒီး, ဒီးနဒိကနၣ်နဲပှၤလၢတၢ်ဖီခိၣ်သ့ၣ်မတၤတဖၣ်န့ၣ် အကလုၢ်သ့လီၤ. ဘၣ်မနုၤအဃိယကဘၣ်တဲဒ်န့ၣ်လဲၣ်. တၢတထံၣ်န့ၣ် ပကသ့ၣ်နီၣ်ထီၣ်က့ၤဝဲဒၣ်လၢ ဖုကၠီၤနံၤ သုးရ့ၣ်မ့ၢ်ခိၣ်ကျၢၢ်ဖုကၠီၤနံၤ အဝဲတဲဝဲဒၣ်လၢညါန့ၣ် နသုအီၣ်မၢပခးဒီးပြးယီၢ်, နသုအီၣ်မၢပဒုးဒီးပြးယီၢ်, နာ်က့လၢကျိချံမျိာ်သၣ်ဟီန့ၣ် နသုတသ့ၣ်ညါဘၣ် မ့ၢ်အအိၣ်အါ မ့ၢ်အအိၣ်စးန့ၣ် သုးရ့ၣ်မ့ၢ်ခိၣ်ကျၢၢ်ဖုကၠီၤနံၤန့ၣ် အဝဲတဲဝဲဒၣ်ဒ်န့ၣ် ပှ့ၤန့ၢ်တကးဒံးဘၣ် မ့ၢ်ဝံၤတၢ်တဲအါထီၣ်ဒီးဝဲဒၣ် နသုအီၣ်မၢပဒုးဒီးပြးယီၢ်, နသုအီၣ်မၢပခးဒီးပြးယီၢ်, ဒီးလၢပှၤကဟဲကဲသံၣ်သုးဟံၣ်တဖျၢၣ်တဂၤန့ၣ်ဘၣ်တအိၣ်ဘၣ်. အခီပညီန့ၣ် ပသုးန့ၣ် အဂံၢ်ဘါစၢ်, ဒီးပကဒုးဒီးပြးယီၢ် ပကခးဒီးပြးယီၢ်န့ၣ် ပဒုးတဘူၣ်ဘၣ် ပခးတဘူၣ်ဘၣ်, ဒီးပကျိချံမျိာ်သၣ်သ့ၣ်မတၤတဖၣ်န့ၣ် အအိၣ်စး အအိၣ်မ့ၢ်စးဒီး ဘၣ်မနုၤအဃိလၢပကညီဖိကဒဲကဒဲန့ၣ် လၢအကဘၣ်ဒုးလိာ်သး အကဘၣ်ခးလိာ်သးလဲၣ်. ပကညီဖိကဒဲကဒဲအဒုးလိာ်သး အခးလိာ်သးသ့ၣ်မတၤတဖၣ်န့ၣ်ဒီး တၢ်ကလုၢ်လၢတၢ်ဖီခိၣ်မ့ၢ်တလီၤဘၣ်ဒီး မ့ၢ်လၢယတဂၤတၢ်ထံၣ်ကၠိဒီး လ့ၤတက့ၤ တၢ်ဂံၢ်သ့ၣ်မတၤတဖၣ်န့ၣ် ဟဲကဲထီၣ်သးတသ့ဘၣ်. တၢ်ဂံၢ်သ့ၣ်မတၤတဖၣ်န့ၣ် ဟဲကဲထီၣ်သးဒီး လၢခိၣ်နၢ်လၢတၢ်ဖီခိၣ်ကလုၢ်တလီၤဘၣ် လၢအဝဲဟဲကဲထီၣ်သးန့ၣ် ခိၣ်နၢ်လၢတၢ်ဖီခိၣ်န့ၣ် ကဘၣ်ဘီစဲဝဲဒၣ် မ့တမ့ၢ်ဘၣ်ဒီး ခိၣ်နၢ်န့ၣ် ကဘၣ်ဟံးန့ၢ်ထီၣ်ဝဲဒၣ်အဂ့ၢ်အဝီတဲာ်တဲာ်ဖျုးဖျုးန့ၣ်လီၤ. မ့ၢ်လၢယတဂၤတၢ်ထံၣ်န့ၣ် ခံထံၣ်တထံၣ် လၢပကညီဖိကဒဲကဒဲ ပအိၣ်လၢတၢ်မဲာ်ညါ ပကဘၣ်အ့ၣ်လိာ်သးဆိးက့လိာ်သး ပကဘၣ်ဒုးလိာ်သးယၤလိာ်သး ပကဘၣ်ခးလိာ်သးသ့ၣ်မတၤတဖၣ်န့ၣ် ပကက့ၤသ့ၣ်နီၣ်ထီၣ်က့ၤလၢ အဝဲဒၣ် KTLA လၢအဝဲအိၣ်ထီၣ်သီခါန့ၣ် သုးရ့ၣ်မ့ၢ်ခိၣ်ကျၢၢ်ခံ ဖုဘီကၠီဟဲ ဝဲတဲဝဲဒၣ်ဒ်လဲၣ် တဲဝဲဒၣ်လၢတၢ်လၢ KTLA သ့ၣ်မတၤတဖၣ်န့ၣ် အတပှဲၤထီၣ်ပူၤဘၣ်. ဒီးအတထီၣ်ကုဘၣ်. အဃိန့ၣ်ဒီး တၢ်လၢ KTLA န့ၣ်ဒီး အမၤဒီးအိၣ်ဒီးတၢ်သဘံၣ်သဘုၣ်, အမၤအိၣ်ဒီးတၢ်ကီတၢ်ခဲ, အမၤလီၤပျံၤပျါအါထီၣ်တၢ်, ဒီးမၤအိၣ်ဒီးတၢ်ဘၣ်ယိၣ်ဘၣ်ဘှီ, မၤအိၣ်ထီၣ်တၢ်သူၣ်ပျံၤတၢ်သးဖုး တၢ်ကိၢ်တၢ်ဂီၤလၢကမျၢၢ်ထံဖိကီၢ်ဖိအကျါသ့ၣ်ဃီလီၤ. အဃိန့ၣ်ဒီး ဒ်သိးလၢ ပှၤတၢ်မဲာ်ညါဖိကဒဲကဒဲ, ပှၤကညီဖိကဒဲကဒဲ ကဘၣ်အ့ၣ်လိာ်သးဆိးက့လိာ်သးန့ၣ်ဒီး မ့ၢ်လၢယတဂၤတၢ်ထံၣ်ကၠိန့ၣ်ဒီး တမ့ၢ်လၢပှၤတၢ်မဲာ်ညါဖိဘၣ်, မ့ၢ်ဝဲဒၣ်တၢ်ကလုာ်လၢထးဖီခိၣ်အလီၢ်န့ၣ်လီၤ. သၢထံၣ်တထံၣ်လၢပကကွၢ်ထံကဒါက့ၤလၢ ပှၤကဲကရၢခိၣ် ပှၤပၢၤလီၢ်ဆ့ၣ်နီၤသ့ၣ်မတၤတဖၣ်န့ၣ် ဘၣ်မနုၤအဃိယကဘၣ်တဲဒ်န့ၣ်လဲၣ်. ပကဘၣ်ကွၢ်ထံကွၢ်ဆးဝဲဒၣ်ဒ်အံၤ, တၢ်လၢပှၤပၢၤလီၢ်ဆ့ၣ်နီၤသ့ၣ်မတၤတဖၣ်န့ၣ် အဝဲတဲလိာ်သးအဝဲကဲပှၤကညီဖိလီၤ. အဝဲအိၣ်လၢပှၤကညီကရၢပူၤန့ၣ်လီၤ. အဝဲကိးလိာ်သးအဝဲကဲပှၤကညီဖိ, အဝဲပာ်လိာ်သးအဝဲကဲပှၤကညီဖိ. အဃိန့ၣ်ဒီး အဝဲမ့ၢ်ပာ်လိာ်သးလၢအဝဲကဲပှၤကညီဖိ, အဝဲမ့ၢ်ပာ်လိာ်သးလၢအဝဲကပၢပှၤကညီဖိန့ၣ်ဒီး အသုကဲကရၢခိၣ်န့ၣ်ဒီး ကြၢးလၢအသုကဘၣ်တုၤဝဲဒၣ်လၢပှၤကညီအကျါ, လၢပှၤကညီသုးက့နွံဘ့ၣ်ဃိးဘ့ၣ်အပူၤ, လၢပှၤကညီကီၢ်ရ့ၣ်နွံဘ့ၣ်ဃိးဘ့ၣ်အပူၤန့ၣ် အဝဲကဘၣ်တုၤဝဲဒၣ် ပှၤကညီအိၣ်တၢ်လီၢ်တတီၤဒီးတတီၤ ဒူသဝီတဖျၢၣ်ဒီးတဖျၢၣ်န့ၣ် အဝဲကဘၣ်တုၤဝဲဒၣ်ကီၢ်ရ့ၣ်ကီၢ်ဆၣ်တဘ့ၣ်တဘ့ၣ်န့ၣ် အဝဲကဘၣ်သ့ၣ်ညါ အဝဲကဘၣ်နၢ်ဟူပိာ်ထွဲဝဲဒၣ်လီၤလီၤ. ပှၤကညီအိၣ်တၢ်လီၢ်တတီၤတတီၤန့ၣ် မ့ၢ်အတၢ်လၢအလိၣ်ဘၣ်ဝဲဒၣ်အခိၣ်သ့ၣ်န့ၣ် မ့ၢ်မနုၤလဲၣ်, ဒီးအသုအီၣ်အီ အသုလုၢ်လီၤအသးသမူသ့ၣ်မတၤတဖၣ်န့ၣ် မ့ၢ်အသုမၤဝဲဒၣ်ဒ်လဲၣ်ခီလဲၣ်, မ့ၢ်လၢအသုတၢ်ဘၣ်ယိၣ်ဘၣ်ဘှီအတၢ်သူၣ်ပျံၤသးဖုး တၢ်ကိၢ်တၢ်ဂီၤသ့ၣ်မတၤတဖၣ်န့ၣ် အိၣ်မနုၤလဲၣ်. ကြၢးလၢပှၤအိၣ်လၢကရၢပူၤလၢပှၤကဲပှၤပၢၤလီၢ်ဆ့ၣ်နီၤသ့ၣ်မတၤတဖၣ်န့ၣ် အကဘၣ်တုၤဝဲဒၣ်လၢကမျၢၢ်ထံဖိကီၢ်ဖိအကျါဝဲဒၣ်ကစီဒီန့ၣ်လီၤ. မ့မ့ၢ်လၢယတဂၤတၢ်ထံၣ်ကၠိန့ၣ် မ့ၢ်က့ၤကွၢ်ထံကွၢ်ဆးကဒါဒီးခီဒီး လၢအသုတတုၤလၢကမျၢၢ်အကျါဘၣ်န့ၣ် အသုသးပှၢ်လံ အသုဟးတကဲလၢၤဘၣ်. ယဝဲဒၣ်ယနၢ်ပၢၢ်ဒ်န့ၣ် အသုသးပှၢ်အသုဟးတကဲလၢၤဘၣ်ဒီး အသုမ့ၢ်အိၣ်ဃိဒိဝဲဖဲန့ၣ်ဒီး ယတတဲနီတမံၤမံၤယံၤဘၣ်. လၢအပှၤကမျၢၢ်ဖိအကျါခီန့ၣ် အသုလဲၤဝဲဒၣ်တတုၤဘၣ်. လၢပြးယီၤသုးမီၤစိရိၤအကျါခီန့ၣ် အသုလဲၤဝဲဒၣ်တုၤ. အဃိန့ၣ် တၢ်သ့ၣ်မတၤတဖၣ်န့ၣ် ယအဲၣ်ဒိးတဲဝဲဒၣ်သုးခိၣ်ဝဲထူထူ နကဘၣ်ကွၢ်ထံကွၢ်ဆးနီတစဲးဖိ, နအီၣ်ချၢၣ်သၣ်န့ၣ် နကဘၣ်ခွဲပျီခၢၣ်ခီၣ်ထံးန့ၣ် ဝဲန့ၣ်ယနၢ်ပၢၢ်လီၤ. နာ်ကဲသ့ၣ်ကြၢးဧါ တကြၢးဧါန့ၣ် နတၢ်ပဲာ်ထံနီၤဖး ဒီးနတၢ်ဆၢတဲာ်ဒီးနီၢ်ကစၢ်ဝဲန့ၣ် ကဘၣ်အိၣ်, ဒီးတၢ်လၢနမၤတၢ်သ့ၣ်မတၤတဖၣ်န့ၣ် အတကဲထီၣ်နဂံၢ်နဘါနီတမံၤမံၤဘၣ်, ဒီးနသးကဟီၣ်ဂံၢ်ဘါကဆူၣ်ထီၣ်လၢနကမၤနၢၤတၢ်အဂီၢ်တမ့ၢ်ဘၣ်. တၢ်လၢနမၤတၢ်သ့ၣ်မတၤတဖၣ်န့ၣ်ဒီး ကဲထီၣ်ဝဲဒၣ်တၢ်လီၤဆံးတၢ်လီၤစှၤလၢပှၤကညီအဂီၢ်လီၤ. ဒီးကဲထီၣ်ဝဲဒၣ်တၢ်သူၣ်ခုတၢ်သးခု တၢ်သူၣ်မံတၢ်သးမံလၢနသုဒုၣ်ဒါသ့ၣ်မတၤတဖၣ်န့ၣ်အဂီၢ်လီၤ. ဒီးတၢ်လၢနဂဲၤလိာ်တၢ် ဒီးတၢ်လၢနပာ်ဖျါထီၣ် တၢ်လၢနစံးတၢ်နကတိၤတၢ်သ့ၣ်မတၤတဖၣ်န့ၣ် ဒီးတမ့ၢ်လၢယသ့ယဘၣ်ဘၣ်ဒီး ယထံၣ်ကၠိန့ၣ် အဝဲဖျါကၠိဘၣ်ယၤဒ်န့ၣ်. ဒီးလီၢ်ခံကတၢၢ်တမံၤဟီန့ၣ် ဘၣ်မနုၤအဃိလၢ အဝဲဒၣ်ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် ကဘၣ်လဲၤခးဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်လဲၣ်. တၢ်လၢအဝဲလဲၤခးကီၢ်သူလ့ၤသုးမုၢ်ဒိၣ်န့ၣ် အခီပညီန့ၣ်ယဲအံၤ အခီပညီန့ၣ် လၢကရၢမိၢ်ပှၢ် ပှၤပၢၤလီၢ်ဆ့ၣ်နီၤ ပှၤအိၣ်လၢကရၢပူၤသ့ၣ်မတၤတဖၣ်န့ၣ် အသုကလူၤပျၢ်မၤထွဲဝဲဒၣ်ပြးယီၤအတၢ်သိၣ်တၢ်သီ. ဘၣ်မနုၤအဃိယကဘၣ်တဲဒ်န့ၣ်လဲၣ်. လၢညါတဘျီခါ လၢဖုကွဲၤထူဝ့ တကဲထီၣ်ဘၣ်ပှၤပၢၤလီၢ်ဆ့ၣ်နီၤခိၣ်ဒံးဘၣ်အခါန့ၣ် အဝဲတဲတၢ်တဲတဖျၢၣ်န့ၣ် နသုနီၣ်ထီၣ်ဘၣ်ဒံးဧါ. အဝဲတဲတၢ်တဲတဖျၢၣ်လၢ အတဲဝဲဒၣ်တၢ်လၢပကညီအတၢ်သိၣ်တၢ်သီအံၤ အဝဲတလိၤလိာ်သးဒီးပြးယီၤအတၢ်သိၣ်တၢ်သီဘၣ်. အဃိန့ၣ်ဒီး ပကညီအတၢ်သိၣ်တၢ်သီန့ၣ် ဒီးကမၤလီၤမၢ်ကွံာ်ဝဲ ကလူၤပျၢ်က့ၤဝဲဒၣ်ပြးယီၤအတၢ်သိၣ်တၢ်သီန့ၣ်လီၤ. အဃိန့ၣ်ဒီး လၢအဝဲကလူၤပျၢ်ဝဲဒၣ်န့ၣ် အဝဲန့ၢ်န့ၢ်ဝဲဒၣ်အခီၣ်ထံးလၢပြးယီၤအိၣ် လၢပြးယီၤဃီန့ၣ် အဝဲတဲဝဲဒၣ်လၢ တၢ်လၢထံကီၢ်တဘ့ၣ်န့ၣ် သုးန့ၣ်ကဘၣ်အိၣ်ဝဲဒၣ်တဖုလီၤ. အဃိန့ၣ် တၢ်တခါန့ၣ် ဖုကွဲၤထူဝ့န့ၣ် ကြၢးစၢၤမၤဝဲဒၣ်လၢသုးန့ၣ် ကဘၣ်အိၣ်တဖု. သုးတဖုန့ၣ်မ့ၢ်မတၤသုးလီၤ. သုးတဖုန့ၣ်မ့ၢ်ဝဲဒၣ်ပြးယီၤအသုးန့ၣ်လီၤ. ဒီပုၢ်ဝဲၢ်သ့ၣ်ကိးဂၤဒဲး, ဒီးတၢ်လၢပကဲပှၤတကလုာ် ပအိၣ်ဒီးပတၢ်ကူကူလၢလၢကိးမံၤဒဲးနာ်ကဲဘၣ်ဆၣ်, ဒီးတုၤလၢပမ့ၢ်ကဲထီၣ်က့ၤ ပှၤတပူၤဃီတဒူၣ်ဃီဒီး ပဒုၣ်ပဒါဒီး ပဆိကမိၣ်ကွၢ်ဒ်အံၤ ပနီၣ်တယၢ်ဒီးကမၤကလီၤမၢ်ကွံာ်, ပတၢ်စံၣ်စိၤတဲစိၤ ပတၢ်တဲစိၤတဲဒိ ပတၢ်လၢပျၢၤဟီဒီးကလီၤမၢ်ကွံာ်, ဒီးပလံၤပလဲၢ်ဟီဒီးကလီၤမၢ်ကွံာ်, ဒီးပကလုၢ်တၢ်တဲဟီဒီးကလီၤမၢ်ကွံာ်, တၢ်ခဲလၢာ်ခဲဆ့လၢပဟဲဝံပာ်ဟဲကၠီၤပာ်န့ၢ်ပာ် ပာ်လၢမိခိရံယါသ့ၣ်မတၤတဖၣ်န့ၣ်ဒီး ကလီၤမၢ်ကွံာ်ဝဲဒၣ်ပျီကစၢ်ဒၣ်န့ၣ်လီၤ. အခီပညီန့ၣ်ဒီး ကညီကရၢန့ၣ်ဒီး ကလီၤမၢ်ကွံာ်ဝဲဒၣ်န့ၣ်လီၤ. ဒီးကညီကရၢကလီၤမၢ်ကွံာ်န့ၣ် မ့တမ့ၢ်လၢဖုကွဲၤထူဝ့အတၢ်ဂဲၤလိာ်ဘၣ်န့ၣ် ကမ့ၢ်လၢမတၤတဂၤတၢ်ဂဲၤလိာ်လဲၣ်န့ၣ် အဃိန့ၣ် ယအဲၣ်ဒိးတဲဖုးသ့ၣ်နီၣ်ထီၣ်ကွံာ်ဘၣ်သး ယပှၤကလုာ်ယခိၣ်ယနၢ်လၢ အဝဲဖီၣ်တၢ်စုကဝဲၤလၢနုာ်လီၤတၢ်ပၢၢ်ဆၢပူၤလၢ အတၢ်သူၣ်ဆူၣ်သးဂဲၤလၢကမၤတၢ်လၢအပှၤကလုာ်အဂီၢ်သ့ၣ်မတၤတဖၣ်န့ၣ် ကိးဂၤဒဲး. တမ့ၢ်လၢယတဲဆူးတဲဆါတၢ်ဘၣ်, ခီဖျိသးလၢတၢ်ဂ့ၢ်သ့ၣ်မတၤတဖၣ်အံၤ အဝဲဟဲဖျါထီၣ်ဝဲဒၣ်ဒ်န့ၣ်. မ့ၢ်ကဲန့ၣ် ဒ်သိးလၢယတဲမ့ၢ်တမ့ၢ်ဘၣ်န့ၣ် ဒ်သိးလၢသုးခိၣ်ဝဲထူထူ အဝဲတဲဝဲဒၣ်အသိးန့ၣ် တၢ်လၢသုးခိၣ်ဝဲထူထူ အဝဲလဲၤထီၣ်ဒုး အဝဲလဲၤထီၣ်ခးဝဲဒၣ်သုးခိၣ်အဲၣ်ခွံန့ၣ် အဝဲစံးဝဲဒၣ်လၢသုးခိၣ်အဲၣ်ခွံန့ၣ် အဝဲမၤသကိးတၢ်ဒီးပြးယိာ် အဃိန့ၣ်ဒီး သုးခိၣ်ဝဲထူထူန့ၣ် လဲၤခးဝဲဒၣ်သုးခိၣ်အဲၣ်ခွံ. မ့ၢ်ကဲန့ၣ် ပှၤလၢမ့ၢ်မၤသကိးတၢ်ဒီးပြးယိာ်န့ၣ် အဝဲဒၣ် KNLA ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်ခးဝဲဒၣ်ဒီး ပမ့ၢ်က့ၤကွၢ်ကဒါလၢ BGF သ့ၣ်မတၤတဖၣ်န့ၣ်မး, လၢ DKBA သ့ၣ်မတၤတဖၣ်န့ၣ်မး, လၢ PC သ့ၣ်မတၤတဖၣ်န့ၣ်မး, ပှၤတကျါန့ၣ် အတမၤသကိးတၢ်ဒီးပြးယိာ်ဘၣ်. ပှၤတကျါန့ၣ် အမၤန့ၢ်ပြးယိာ်တၢ်ဖံးတၢ်မၤလိၤလိၤလီၤဝဲန့ၣ် လိၤလိၤလီၤ. ဘၣ်မနုၤအဃိလၢ ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA န့ၣ် အတလဲၤခးဝဲဒၣ်ဘၣ်လဲၣ်. တၢ်တခါန့ၣ် နသုကွၢ်ထံကွၢ်. အဃိန့ၣ် အသုတခးဝဲဒၣ်ဘၣ်န့ၣ် ခီဖျိသးလၢပှၤတဒူၣ်န့ၣ် ကရၢမိၢ်ပှၢ်န့ၣ် ကွဲန့ၢ်ဝဲဒၣ်နံၣ်လံ. ကရၢမိၢ်ပှၢ်ကွဲန့ၢ်ဝဲဒၣ်နံၣ်ယဲလဲၣ်. ကရၢမိၢ်ပှၢ်ကွဲန့ၢ်ဆွဲန့ၢ်ဝဲဒၣ်နံၣ်လၢပကကဲထီၣ်က့ၤသုးတဖုလၢပကကဲထီၣ်က့ၤပြးယိာ်အသုးန့ၣ်လီၤ. တုၤလၢပမ့ၢ်ကဲထီၣ်က့ၤပြးယိာ်အသုးဘျီဒီး မ့မ့ၢ်လၢယတဂၤတၢ်ထံၣ်ကၠိဒီး တၢ်အ့ၣ်လိာ်ဆိးက့လိာ်သးန့ၣ် ကအိၣ်ထီၣ်အါဒီး တၢ်အ့ၣ်လိာ်ဆိးက့သ့ၣ်မတၤတဖၣ်န့ၣ် အတဘၣ်ဆဲးလိာ်သးဒီးပှၤမၤတၢ်ပၢဆှၢဖိလၢၤဘၣ်ဝဲန့ၣ် တၢ်အ့ၣ်လိာ်ဆိးက့သ့ၣ်မတၤတဖၣ်န့ၣ် ကဘၣ်ဆဲးက့ၤလိာ်သးကမျၢၢ်ဟီ အဘၣ်ဆဲးလိာ်သးယဲလဲၣ်. မ့ၢ်လၢယတဂၤတၢ်ထံၣ်ကၠိဒီးယဲအံၤ ပဝဲဒၣ်ပကဲပှၤကညီ ဒီးအဝဲတဂၤဒီးဝဲကဲပြးယိာ် ဒီးဝဲဒၣ်ပကွၢ်လိာ်သးတမုာ်ဘၣ်န့ၣ် တုၤလၢအခါအံၤလံ ပတပာ်လိာ်သးလၢတၢ်အဲၣ်တၢ်ကွံနီတဘျီ ဝဲဒၣ်ပြးယိာ်ဒီးပှၤကညီန့ၣ် အိၣ်ဃုာ်သးတသ့ဘၣ်. အဃိန့ၣ် ပြးယိာ်တဲတဘၣ်ပှၤကညီနၢ်ပူၤဘၣ်, ပှၤကညီတဲအီၤဒီးတဘၣ်ပြးယိာ်နၢ်ပူၤဘၣ်, ဒီးဝဲန့ၣ်ဒုး အိၣ်တ့ၢ်က့ၤလၢကဘၣ်ကျီသံပှဲၤသံလိာ်သးန့ၣ်လီၤ. မ့မ့ၢ်လၢယတဂၤတၢ်ထံၣ်ခံမံၤတမံၤဟီန့ၣ်ဒီး ပှၤကညီလၢအသးလီၤပြးယိာ်သ့ၣ်မတၤတဖၣ်န့ၣ် လၢအတၢ်ထံၣ်ကၠိလီၤပလိာ်လိာ်သးဒီး ကရၢမိၢ်ပှၢ်သ့ၣ်မတၤတဖၣ်န့ၣ်ဒီး ပဝဲဒၣ်ပသးလီၤဝဲဒၣ်ပှၤကညီဆဲးနီၣ်လၢ ပတအဲၣ်ဒိးအိၣ်မူဃုာ်ဘၣ်သးဒီးပြးယိာ်ဘၣ်သ့ၣ်မတၤတဖၣ်န့ၣ်ဒီး ကကဲထီၣ်ဒီးတၢ်အ့ၣ်လိာ်ဆိးက့လိာ်သးဒီးဖဲဖဲန့ၣ်လီၤ. အဝဲန့ၣ်လၢကမျၢၢ်အကျါန့ၣ် မ့ၢ်လၢယတဂၤတၢ်ထံၣ်န့ၣ် ဒ်သိးလၢကရၢမိၢ်ပှၢ်အတၢ်ဂ့ၢ်လိာ် မ့ၢ်ကဲထီၣ်ဘၣ်ဖုးသၢဘျီတပှၢ်တၢၢ်န့ၣ် အဝဲန့ၣ် တၢ်အ့ၣ်လိာ်ဆိးက့လၢကမျၢၢ်အကျါန့ၣ် ကဘၣ်ဟဲကဲထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးတုၤလၢမ့ၢ်ဟဲကဲထီၣ်ဝဲဒၣ်ဒီဒူၣ်ဒီထၢဘျီန့ၣ်ဒီး ပှၤအ့ၣ်လိာ်သးဆိးက့သး ပှၤမၤသံမၤဝီလိာ်သးသ့ၣ်မတၤတဖၣ်န့ၣ် ပှၤကဘၣ်ဖီၣ်ဝဲမ့ၢ်ဧါ, ပှၤဖီၣ်ဝဲန့ၣ် ပှၤကဘၣ်လဲၤဆွံလီၤဝဲဒၣ်ဖဲလဲၣ်, ပှၤကဘၣ်လဲၤဆွံလီၤဝဲဒၣ်ဃိာ်ပူၤကြီပူၤန့ၣ်လီၤ. တုၤလၢပှၤမ့ၢ်လဲၤဆွံလီၤဃိာ်ပူၤကြီပူၤန့ၣ် ဃိာ်ပူၤကြီပူၤဒီး ပှၤလဲၤဆွံလီၤဖဲန့ၣ် နမတၤဃိာ်ပူၤလီၤ, မ့ၢ်ဝဲဒၣ်ပြးယိာ်အဃိာ်ပူၤန့ၣ်လီၤ. အဃိန့ၣ် နအိၣ်လၢပြးယိာ်အဃိာ်ပူၤဒီး ပြးယိာ်ကဘၢနၤန့ၣ်လီၤ. အဃိန့ၣ်ဒီး တၢ်လၢပှၤကညီကဘၣ်လီၤလၢဃိာ်ပူၤကြီပူၤသ့ၣ်မတၤတဖၣ်န့ၣ်ဒီး တၢ်လၢပကဘၣ်ဂဲၤန့ၢ်ဝဲဒၣ်ပြးယိာ်အတၢ်မၤန့ၣ်န့ၣ် မ့တမ့ၢ်လၢဖုကွဲၤထူဝ့အတၢ်ဂဲၤလိာ်ဘၣ်န့ၣ် ကမ့ၢ်လၢမတၤတဂၤတၢ်ဂဲၤလိာ်လဲၣ်န့ၣ် တၢ်တခါန့ၣ် ယဆိကမိၣ်သးဒီး ဒီပုၢ်ဝဲၢ်သ့ၣ်ကိးဂၤဒဲးဒီး နသုကွၢ်ကၠိကဖျါဝဲဒၣ်ကစီဒီန့ၣ်လီၤ. အဃိန့ၣ်ဒီး တၢ်ဂ့ၢ်လၢယပာ်ဖျါထီၣ်တၢ်သ့ၣ်မတၤတဖၣ်အံၤ တမ့ၢ်လၢပှၤဟဲဆှၢန့ၢ်ယၤ, တမ့ၢ်လၢပှၤမၢယတဲန့ၣ်တမ့ၢ်ဘၣ်. အဃိန့ၣ် တၢ်ဂီၤတၢ်ဖီၣ်လၢယထံၣ်ဘၣ်ဒီးတၢ်ဂဲၤဒိလၢယထံၣ်ဘၣ် တၢ်ကလုၢ်လၢယနၢ်ဟူဘၣ်ဒီး တၢ်လၢယကွၢ်ကၠိဖျါ တၢ်လၢမၤဘၣ်ယသးကဘၣ်ကဲထီၣ်သးဒ်န့ၣ်ဒီး ယပာ်ဖျါထီၣ်သ့ၣ်ဃီလီၤ. အဃိန့ၣ်ဒီး ယအဲၣ်ဒိးကွဲမုာ်ဘၣ်ဒီပုၢ်ဝဲၢ်သ့ၣ်ကိးဂၤဒဲး ကညီဖိကညီစီၤ လၢကနၣ်ယတၢ်ကလုၢ်သ့သ့ၣ်မတၤတဖၣ်န့ၣ်ဒီး နသုကဒိးကနၣ်န့ၢ်ယသုတၢ်ကိးဒံးနီၢ်ဂၤဒဲးဝံၤဒီး နသုကပဲာ်ထံနီၤဖးန့ၢ်ဒီး တၢ်လၢယပာ်ဖျါထီၣ်သ့ၣ်မတၤတဖၣ်န့ၣ်တက့ၢ်. ဒီးလီၢ်ခံကတၢၢ်န့ၣ်ဒီး ယအဲၣ်ဒိးလၢနသုကဆီၣ်ထံဆး နသုကဆီၣ်နီၤလီၤဟ့ၣ်န့ၢ်ဘၣ်လၢယၤတက့ၢ်. လီၢ်ခံကတၢၢ်န့ၣ်ဒီး နသုကဆီၣ်လူၤကၢ်ဟ့ၣ်န့ၢ်ဘၣ်လၢယၤ ယ channel တ channel တခါအံၤန့ၣ်တက့ၢ်. ဒ်သိးလၢ ယမ့ၢ်ပာ်လီၤတၢ်ဂီၤမူလၢအသီဒီးမ့ၢ်ဂ့ၤ, တၢ်ဂီၤမူအလီၢ်လံၤဟီဒီးမ့ၢ်ဂ့ၤ, ကလဲၤဖျါထီၣ်ဝဲဒၣ်လၢနသုအိၣ်ခဲလၢာ်ခဲဆ့န့ၣ်လီၤ. နသုကထံၣ်ဘၣ်ဝဲဒၣ်လၢပျီကစၢ်ဒၣ်န့ၣ်လီၤ. မ့ၢ်ယတၢ်ဂီၤမူ EP တ EP န့ၣ်ဒီး ယကဒီၣ်တဲာ်ပတုာ်က့ၤဖဲဖဲအံၤန့ၣ်လီၤ. ပကတိၢ်လိာ်သးတၢ်ဂီၤမူလၢအသီ EP နီတ EP ဒီး တၢ်ဘျုး.